ဒီပုၢ်ဝဲၢ်မိၢ်ပၢ်သရၣ်သမါသုသုဧၢ, ဂီၤနံၤဟါလၢအဂ့ၤ, ကိးဆၢကတီၢ်ဒဲးနီၤ တဘျီလၢ်လၢ်ဖဲလၢသုနုာ်လီၤကွၢ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. အဆိန့ၣ်စံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲးနီၤ, ဒီးတၢ်ကစီၣ်လၢယပာ်လီၤသ့ၣ်တဖၣ်သုကွၢ်နီၤ သုဟ့ၣ်ဂံၢ်ဘါနီၤ သု share မ့ၢ်ဂ့ၤနီၤ သု like မ့ၢ်ဂ့ၤ ဒီးသုဒုးစဲဘူးသုသးတဂၤဒီးကိးဒံနီၢ်ဒဲးနီၤ အဝဲစံးဘျုးဘၣ်က့ၤသုလၢသးဒီဖျၢၣ်ညါန့ၣ်လီၤ. ဒီးတနံၤန့ၣ်နီၤ အဲၣ်ဒိးတဲဘၣ်သုတၢ်ကစီၣ်အဂၤတခါနီၤ အဝဲဘၣ်ဃးဒီးလၢကီၢ်ခဲနၢ်ပူၤ တၢ်သုးလီၢ်သုးကျဲနီၤ အဝဲဘၣ်ဃးဒီးလၢပဒိၣ်နီၤ တၢ်ပာ်ဖျါထီၣ်န့ၢ်ဝဲနီၤ ပှၤတၢ်အိၣ်သးနီၤ လၢပကတဲဘၣ်သု ဘၣ်ဃးဒီးတၢ်ဂ့ၢ်ဝဲန့ၣ်လီၤ. နီၤ တၢ်ဂ့ၢ်ဝဲနီၤ တၢ်ဂ့ၢ်ခိၣ်တီန့ၣ်တဲဝဲဒၣ်နီၤ ဝ့ၢ်အဂ့ၤယဲၢ်ဖျၢၣ်, ဝ့ၢ်အဂ့ၤကတၢၢ်ယဲၢ်ဖျၢၣ်လၢပှၤသီဖိ ကဟဲသုးလီၢ်သုးကျဲလၢခဲနၢ်ပူၤဒီးကအိၣ်ဆိးဝဲနီၤ. အဝဲအံၤနီၤ ပမ့ၢ်ကွၢ်လၢ နမ့ၢ်လဲၤလၢ YouTube ပူၤန့ၣ်ဒီး အဝဲ ဘၣ်ဃးဒီးဝ့ၢ်လၢခဲနၢ်ပူၤဝ့ၢ်အဂ့ၤကတၢၢ်နီၤ တၢ်ကပာ်ဖျါဝဲအိၣ်အကလုာ်လုာ်မျိုးမျိုးနီၤ. ဘၣ်ဆၣ်ဒီးတၢ်ပာ်ဖျါသ့ၣ်တဖၣ်တနီၤကျါန့ၣ် ခီဖျိလၢ တၢ်သူၣ်ထီၣ်ဂ့ၤဧါ တၢ်ဒဲးကံၣ်ဒဲးဝ့ၤဂ့ၤဧါနီၤ. ဘၣ်ဆၣ်ဒီးနီၤ မ့မ့ၢ်လၢ ယကပာ်ဖျါန့ၢ်သုခဲကနံၣ်အံၤန့ၣ်နီၤ အဝဲဘၣ်ဃးဒီးလၢကီၢ်ခဲနၢ်ပူၤပဒိၣ် ပာ်ပနီၣ်ဝဲ သးမၤဝဲနီၤ လၢဘၣ်ဃးဒီးဝ့ၢ်အဂ့ၤကတၢၢ်န့ၣ် ဂ့ၤကတၢၢ်ခီဖျိလၢ ပှၤဟဲသီအဂီၢ်န့ၣ် ခီဖျိတၢတခါန့ၣ်နီၤ လၢတၢ်လဲၤထီၣ်က့ၤလီၤ လၢတၢ်ဖံးတၢ်မၤ ဘၣ်ဃးဒီးလၢတၢ်အိၣ်ဆူၣ်အိၣ်ချ့အကျိၤအကျဲနီၤ အဝဲတမ့ၢ်လၢတၢ်ဃံတၢ်လၤနီၤ တမ့ၢ်လၢတဒိၣ်တထီဘၣ်နီၤ အဝဲဘၣ်ဃးဒီးလၢ အဝ့ၢ်အဂ့ၤကတၢၢ်နီၤ အဝဲမ့ၢ်စ့ၢ်ကီး တဒိၣ်ထီပာ်ယံၤနီၤ ဘၣ်မနုၤပာ်ဃုာ်လၢဝ့ၢ်အဒိၣ်ကတၢၢ်လၢကီၢ်ခဲနၢ်ပူၤပာ်ဃုာ်စ့ၢ်ကီးန့ၣ်လီၤ. နီၤ အဝဲအံၤနီၤ တဲဝဲဒၣ်နီၤ နမ့ၢ်အိၣ်ဒီးတၢ်ရဲၣ်တၢ်ကျဲၤနီၤ လၢနကသုးလီၢ်သုးကျဲဆူကီၢ်ခဲနၢ်န့ၣ်နီၤ အဝဲအံၤ လၢနကအိၣ်ဆိးအီၤလၢတၢ်လီၢ်ဖဲလဲၣ်ဖဲလဲၣ်န့ၣ်နီၤ အဝဲန့ၣ်ဒီး ပကပာ်ဖျါန့ၢ်သုနီၤ ဝ့ၢ်ယဲၢ်ဖျၢၣ်နီၤ. ဘၣ်မနုၤလဲၣ် နမ့ၢ်သုးလီၢ်သုးကျဲလၢကီၢ်ခဲနၢ်ပူၤနီၤ နကဲပှၤသီဖိနီၤ နကဟဲနုာ်လီၤ နကအိၣ်ဆိးနီၤ ဘၣ်မနုၤလဲၣ် တၢ်အိၣ်သးနတသ့ၣ်ညါနီတမံၤဘၣ်နီၤ အဝဲန့ၣ်ဒီး ဝ့ၢ်ယဲၢ်ဖျၢၣ်လၢကီၢ်ခဲနၢ်ပဒိၣ်သးမၤဝဲလၢအဂ့ၤကတၢၢ်လၢပှၤဟဲသီဖိအဂီၢ်န့ၣ်နီၤ အဝဲအံၤနီၤ လၢ အအိၣ်ဝဲဒၣ်လၢကီၢ်ခဲနၢ်ပူၤနီၤ ဒီးအဝဲနမ့ၢ်ဟဲအိၣ်ဆိးန့ၣ်နီၤ အဝဲကအိၣ်ကဟ့ၣ်နၤတၢ်အိၣ်မူလၢအအိၣ်ဒီးအပတီၢ်နီၤ ဘၣ်ဃးလၢတၢ်ဖံးတၢ်မၤမ့ၢ်ဂ့ၤ လၢတၢ်လဲၤတၢ်က့ၤမ့ၢ်ဂ့ၤနီၤ ဒ်သိးနဟဲနကဲပှၤသီဖိ နဟဲနုာ်လီၤနီၤ နပှ့ၤလ့ၣ်ပှ့ၤကါမ့ၢ်တန့ၢ်ဆၢကတီၢ်န့ၣ်နီၤ အဝဲန့ၣ်ဒီး နကဒိးဝဲဒၣ်လ့ၣ်မ့ၣ်အူဧါ နကဒိးဝဲဒၣ် bus ဧါ နကဒိးဝဲဒၣ် sea bus ဧါ ဘၣ်ဃးဒီးလၢပီၣ်လဲၣ် lost country ဧါ ဘၣ်ဃးဒီးလၢတၢ်သ့ၣ်တဖၣ်န့ၣ်နီၤ အဝဲမ့ၢ်တၢ်တခါလၢပဒိၣ် ပာ်ပနီၣ်န့ၢ်ဝဲန့ၣ်လီၤ. ဒီးပကတဲအဝ့ၢ်ယဲၢ်ဖျၢၣ်နီၤ ဒီးခဲခဲအံၤန့ၣ် ဝ့ၢ်တၢဖျၢၣ်န့ၣ်နီၤ မ့ၢ်ဝဲဒၣ် Toronto နီၤ Toronto န့ၣ်နီၤ အဝဲန့ၣ်ဒီး အမ့ၢ်ဝဲဒၣ်ဝ့ၢ်အဒိၣ်ကတၢၢ် ဝ့ၢ်အဒိၣ်ကတၢၢ်တဖျၢၣ်လၢကီၢ်ခဲနၢ်ပူၤနီၤ ကီၢ်ခဲနၢ်ဒီဘ့ၣ်န့ၣ် အဝဲမ့ၢ်ဝဲဒၣ်ဝ့ၢ်အဒိၣ်လၢကတၢၢ် ဒီးအဝဲမ့ၢ်စ့ၢ်ကီး Ontario အဝ့ၢ်ခိၣ်နီၤ အဝဲမ့ၢ်စ့ၢ်ကီး Ontario အဝ့ၢ်ခိၣ် ဒီးပှၤနီၣ်ဂံၢ်န့ၣ် အိၣ်ဝဲဒၣ်တကတီၢ်န့ၣ်ဒီး ပှၤနီၣ်ဂံၢ်အိၣ်န့ၣ်ဒီး အိၣ်ဝဲဒၣ် 602 ကကွဲၢ်နီၤ အဝဲပှၤနီၣ်ဂံၢ်အိၣ် ဖးအါဖိညါနီၤ ဘၣ်မနုၤလဲၣ် အဝဲအိၣ်ဝဲဒၣ်လၢ ဝ့ၢ် အအိၣ်ဝဲဒၣ်လၢတၢ်ခၢၣ်သးနီၤ အဃိန့ၣ်အဒုဒီး အဝဲအံၤနီၤ ဘၣ်ဃးဒီးတၢ်ဂ့ၤကတၢၢ်လၢ Ontario န့ၣ်နီၤ အဝဲမ့ၢ်ဝဲဒၣ်တၢ်ဆဲးတၢ်လၤအါမံၤ ဒီးဘၣ်ဃးလၢ multicultural နီၤ ပှၤအါကလုာ်အါမျိုးနီၤ ပှၤအိၣ်လၢထံကီၢ်အါဘ့ၣ်နီၤ အဝဲဟဲသုးလီၢ်သုးကျဲအိၣ်ဆိးဝဲလၢတၢ်လီၢ်ဖဲန့ၣ်နီၤ အဝဲဘၣ်ဃးဒီးလၢ ပှၤကညီနီၣ်ဂံၢ်တဝးဃၣ်ဃၣ်န့ၣ်နီၤ တမ့ၢ်ဝဲဒၣ်ပှၤကညီလၢအဟဲအိၣ်ဖျဲၣ်ဝဲဒၣ်လၢကီၢ်ခဲနၢ်ပူၤဘၣ်နီၤ. ပှၤအိၣ်ဖျဲၣ်လၢကီၢ်ခဲနၢ်ပူၤန့ၣ် ကမ့ၢ်ဝဲဒၣ်နီၣ်ဂံၢ်တဝး ဒီးပှၤအဝဲတဝးန့ၣ်နီၤ ကမ့ၢ်ပှၤလၢ ထံဂုၤကီၢ်ဂၤသ့ၣ်တဖၣ်ဟဲနုာ်လီၤအိၣ်ဆိးဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ အဝဲကဲတဲဒၣ်နီၤ ညီဒိၣ်မးလၢနကထံၣ်လိာ်သးလၢပှၤကညီတဂၤဒီးတဂၤနီၤ လီၤနကသ့ၣ်ညါအါထီၣ်လိာ်သးလုၢ်လၢ်သကဲးပဝးနီၤ နကတဲပီတဲပီ နကတဲသကိးနီၤ လၢတဂၤဒီးတဂၤဘၢၣ်စၢၤန့ၣ်လီၤ. ဒီးတဲစ့ၢ်ကီးဝဲနီၤ Toronto န့ၣ် အဝဲမ့ၢ်စ့ၢ်ကီးဝဲဒၣ်နီၤ စဲးဖီကဟၣ်ဝဲၤလီၢ်ခၢၣ်သးနီၤ ဒီးအဝဲမ့ၢ်စ့ၢ်ကီးကျဲဂ့ၤကတၢၢ်လၢပှၤဟဲသီသ့ၣ်တဖၣ်ကနုာ်လီၤ ကဒီးကထံၣ်န့ၢ်စုတၢ်ဖံးတၢ်မၤန့ၣ်လီၤ. ဘၣ်မနုၤလဲၣ်နီၤ ကီၢ်ခဲနၢ်ပူၤန့ၣ် အဝဲမ့ၢ်ဒၣ် ဝ့ၢ်လၢအဒိၣ်လၢကတၢၢ်နီၤ အဝဲမ့ၢ်စ့ၢ်ကီးစဲးဖီကဟၣ်နီၤ ဘၣ်ဃးဒီးလၢစဲးဖီကဟၣ်မ့ၢ်ဂ့ၤ လၢ computer တၢ်ဖံးတၢ်မၤမ့ၢ်ဂ့ၤနီၤ ဒီးအဝဲမ့ၢ်စ့ၢ်ကီး မုၢ်ကျိၤဝဲၤကွာ်အါတက့ၢ်န့ၣ် အဝဲၤလီၢ်ခၢၣ်သးအဃိန့ၣ်နီၤ အဝဲမ့မ့ၢ်လၢပှၤဟဲသီဖိသ့ၣ်တဖၣ်န့ၣ်နီၤ နမ့ၢ်ဟဲနုာ်လီၤ ဒီးနကဒိးန့ၢ်ဘၣ်တၢ်ဖံးတၢ်မၤနီၤ တၢ်ဖံးတၢ်မၤသ့ၣ်တဖၣ်ကအိၣ်အါဝဲဒၣ်လၢအဝဲသ့ၣ်အဂီၢ်န့ၣ်လီၤ. ဒီးတဲစ့ၢ်ကီးနီၤ Toronto နီၤ မ့ၢ်လီၢ်ကဝီၤလၢ ပှၤခဲနၢ်ဖိသ့ၣ်တဖၣ်သူၣ်ထီၣ်ဝဲဒၣ်စဲးဖီကဟၣ်ဒီးတၢ်အိၣ်တၢ်ဆိးလီၤနီၤ ဘၣ်မနုၤခီဖျိလၢ စဲးဖီကဟၣ်နီၤ အဝဲၤလီၢ်ခၢၣ်သးအဃိန့ၣ်နီၤ ပှၤခဲနၢ်ဖိသ့ၣ်တဖၣ်န့ၣ်နီၤ ကျါန့ၣ် သူၣ်ထီၣ်ဝဲဒၣ်အ company နီၤ အိၣ်ဆိးဝဲ ဖံးမၤအီၣ်အီနီၤ အဝဲသ့ၣ်နီၤ ဒိးန့ၢ်ဘၣ်တၢ်အိၣ်မူလၢအဂ့ၤလၢအပတီၢ်ထီန့ၣ်လီၤ. ပှၤကညီတဖၣ်န့ၣ်နီၤ အဝဲ အတဲဝဲဒၣ်နီၤ နမ့ၢ်အိၣ်လၢထိၣ်ရဲၣ်ထီၣ်ပူၤန့ၣ်နီၤ နကါမ့ၢ်သိၣ်သနာ်က့န့ၣ်နီၤ အဝဲအံၤန့ၣ်ဒီး တၢ်ဂ့ၢ်ကီလၢနဂီၢ်တအိၣ်ဘၣ်နီၤ. အဝဲန့ၣ်ဒီးဘၣ်ဃးဒီးလၢ ဝံစိာ်တီဆၢနီၤ ဘၣ်ဃးဒီးလၢ ဝ့ၢ်အတၢ်ရဲၣ်တၢ်ကျဲၤနီၤ တၢ်လဲၤဝဲဒၣ်လၢလ့မ့ၣ်အူမ့ၢ်ဂ့ၤ လၢ bus မ့ၢ်ဂ့ၤနီၤ အဝဲန့ၣ်ဒီး နကလဲၤဖံးလဲၤမၤနီၤ အါတက့ၢ်န့ၣ်ဒီးတဲဝဲဒၣ်နီၤ bus မ့ၢ်ဂ့ၤ လ့မ့ၣ်အူမ့ၢ်ဂ့ၤနီၤ အဝဲ ကလဲၤဆှၢနၤတုၤလၢတၢ်လၢနအဲၣ်ဒိးတုၤအလီၢ်န့ၣ်လီၤနီၤ. အဝဲန့ၣ် မ့ၢ်ဝ့ၢ်အဒိၣ်ကတၢၢ်တဖျၢၣ်ထိၣ်ရဲၣ်ထိၣ်နီၤ အဝဲတဲဝဲဒၣ်တၢ်အိၣ်သးနီၤ အဝဲ ဘၣ်ဃးဒီးလၢထိၣ်ရဲၣ်ထိၣ်နီၤ အဝဲတၢ်လဲၤတၢ်က့ၤနီၤ ဒ်ပမ့ၢ်ပှၤသီဖိအသိး နလဲၤနုာ်လီၤ နသိလ့ၣ်မ့ၢ်တအိၣ်သနာ်က့နီၤ နဒိးထီၣ် bus ကဆှၢနၤလၢတၢ်မၤလီၢ်ဧါ, ဒီးတၢ်လၢနအဲၣ်ဒိးလၢတၢ်ပှ့ၤအီၣ်လီၢ်ဧါ, ဒီးတၢ်လၢနအဲၣ်ဒိးလဲၤသ့ၣ်တဖၣ်မ့တမ့ၢ်ဧါဒီးလ့မ့ၣ်အူနီၤ အဝဲသ့ၣ်ခံခါန့ၣ်နီၤ ကဆှၢနၤလၢတၢ်လၢနအဲၣ်ဒိးတုၤအလီၢ်န့ၣ်လီၤနီၤ. ဒီးအဝဲတဲစ့ၢ်ကီးဝဲဒၣ်နီၤ တၢ်ဂိၢ်ခါဒၣ်လဲာ်န့ၣ်ဒီး တၢ်တဂိၢ်တဒိၣ်ဒိၣ်ဘၣ် မ့ၢ်ထိၣ်တီဒီးဝ့ၢ် Calgary ဧါ လၢ Montreal နီၤ တၢ်သ့ၣ်တဖၣ်န့ၣ်ဒီး မ့ၢ်ထိၣ်တီန့ၣ်ဒီးဝ့ၢ် ကဲ ဝ့ၢ်သ့ၣ်တဖၣ်န့ၣ်နီၤ အဝဲန့ၣ် တၢ်တဂိၢ်တဒိၣ်ဘၣ်နီၤ. ဒီးမ့မ့ၢ်လၢတၢ်ဂိၢ်ခါဆၢကတီၢ်ဒၣ်လဲာ်န့ၣ်ဒီး မူခိၣ်တအၢအၢဘၣ်နီၤ မူခိၣ်သ့ၣ်တဖၣ်န့ၣ် ဖျါဒၣ်ကဆိဒီနီၤ အဝဲန့ၣ်ဒီး တၢ် ဖျါကဆိဒီနီၤ တၢ်ဂိၢ်န့ၣ်ဒီး တၢ်ဂိၢ်ဒုးဂိၢ် နာ်က့တဒိၣ်ထဲ တၢ်ဂိၢ်န့ၣ် ဘၣ်ဆၣ်ဒီးတုၤဝဲဒၣ်လၢ minus 20 မ့တမ့ၢ်ဘၣ် minus 30 degree နီၤ အဝဲဒီး minus 20 30 degree အဒုး တအၢထဲန့ၣ်ညါဘၣ်နီၤ. အဃိန့ၣ်အဒုးဒီးတၢ်ဂိၢ်ဒ့ နာ်က့အဒုးဒီး တဂိၢ်တဒိၣ်မ့ၢ်ထိၣ်တီဒီးဝ့ၢ်ဂၤန့ၣ် တဂိၢ်တဒိၣ်ဘၣ်နီၤ. ဘၣ်ဆၣ်ဒီးနီၤ မ့မ့ၢ်တၢ်ဂိၢ်ခါဆၢကတီၢ်သနာ်က့နီၤ snow မ့ၢ်လီၤသနာ်က့န့ၣ်နီၤ ခီဖျိလၢ Toronto နီၤ အဝဲမ့ၢ်ဝ့ၢ်ဒိၣ်ဝ့ၢ်ထီနီၤ ဝ့ၢ်အိၣ်ဒီးတၢ်ရဲၣ်တၢ်ကျဲၤလၢတၢ်ကတဲာ်ကတီၤလၢ snow မ့ၢ်လီၤပှၤကထဲကွံာ်နီၤ တၢ်မၤပျီဝဲဒၣ်ကျဲနီၤ တၢ်ဟးထီၣ်က့ၤလီၤသ့ၣ်တဖၣ်အဃိန့ၣ်နီၤ တကဲထီၣ်ဝဲဒၣ်တၢ်တံာ်တာ်လၢ နီၤ အကဲဒၣ်ပှၤလၢအလဲၤတၢ်က့ၤတၢ်နီၤ ဘၣ်ဃးဒီးလၢတၢ်လဲၤဃု တၢ်လဲၤဖံးလဲၤမၤမ့ၢ်ဂ့ၤနီၤ လၢတၢ်ဟးလိာ်ကူလိာ်ကွဲနီၤ အဃိန့ၣ် တကဲထီၣ်တၢ်တံာ်တာ်လၢ ပှၤဂၤသ့ၣ်တဖၣ်အဂီၢ်နီတမံၤဘၣ်နီၤ. အဝဲအံၤမ့ၢ်ဝ့ၢ် မ့ၢ်ဒၣ်ဝ့ၢ်တၢတဖျၢၣ်နီၤ လၢ Toronto နီၤ အဝဲအံၤဘၣ်ဃးဒီးလၢပှၤသီဖိသ့ၣ်တဖၣ်ကသ့ၣ်ညါထွဲဝဲလၢကဟဲနုာ်လီၤအိၣ်ဆိးန့ၣ်လီၤနီၤ. ဒီးဝ့ၢ်ခံဖျၢၣ်တဖျၢၣ်န့ၣ်နီၤ လၢအမ့ၢ်ဝဲဒၣ် Vancouver နီၤ Vancouver န့ၣ်နီၤ အဝဲအံၤမ့ၢ်ဝဲဒၣ် တရူးဝ့ၢ်နီၤ အါတက့ၢ်တရူး ပှၤတရူးဖိသ့ၣ်တဖၣ်န့ၣ် အိၣ်အါတက့ၢ် အိၣ်အါလၢကတၢၢ်နီၤ. ဒီး Toronto နာ်က့ မ့ၢ်စ့ၢ်ကီးတရူးဝ့ၢ်နီၤ တရူးအိၣ်အါယံၤဒီးနီၤ နလဲၤဝဲဒၣ်ဖဲန့ၣ် နကထံၣ်တၢ် Chinatown တရူးဝ့ၢ်ဖးဒိၣ်ဖးထီနီၤ. ဒီးတဲဝဲဒၣ်ဝ့ၢ်ခံဖျၢၣ်တဖျၢၣ်န့ၣ်နီၤ အဝဲမ့ၢ်ဒၣ် Vancouver နီၤ လၢအအိၣ်ဝဲဒၣ်လၢ British Columbia နီၤ အိၣ်ဝဲဒၣ်လၢ ကီၢ်မိၢ်ပှၢ်ဖီလာ်နီၤ ဒီးမ့ၢ်စ့ၢ်ကီး ဟီၣ်ခိၣ်ချၢခံနီၤ အဝဲမ့ၢ်စ့ၢ်ကီးဟီၣ်ခိၣ်ချၢခံ ဝ့ၢ်တဖျၢၣ်လၢအအိၣ်ဒီးတၢ်အိၣ်မူလၢအပတီၢ်ထီနီၤ. နမ့ၢ်လဲၤဝဲဒၣ်လၢ British Columbia န့ၣ်နီၤ အဝဲန့ၣ်ဒီးမ့ၢ်ဝ့ၢ်ဒိၣ်ဝ့ၢ်ထီနီၤ ကီၢ်ခဲအံၤနၢ်ပူၤန့ၣ်နီၤ အဝဲမ့ၢ်ဝ့ၢ်ဒိၣ်ခံဖျၢၣ်တဖျၢၣ်နီၤ. နမ့ၢ်ဒိလီၤဝဲတၢ်ဂီၤန့ၣ်နီၤ နကထံၣ်တၢ်တၢးဒိၣ်တၢးထီနီၤ အဝဲန့ၣ်မ့ၢ်စ့ၢ်ကီးတၢ်အိၣ်မူလၢအအိၣ်ဒီးအပတီၢ်ထီနီၤ အဝဲ တၢ်အိၣ်မူလၢအဃံလၤနီၤ အဝဲအဃိန့ၣ် အဝဲအံၤ ထံကီၢ်ပဒိၣ်ပာ်ပနီၣ်ဝဲစ့ၢ်ကီးလၢ ပှၤသီဖိသ့ၣ်တဖၣ်ကဟဲနုာ်လီၤအိၣ်ဆိးဝဲဒၣ်န့ၣ်လီၤနီၤ. ဒီးဘၣ်မနုၤလဲၣ်နီၤ အဝဲအံၤ ဘၣ်ဃးလၢတၢ်အိၣ်ဆူၣ်အိၣ်ချ့နီၤ အကျိၤအကျဲစ့ၢ်ကီးဂ့ၤဒိၣ်မးနီၤ. နအိၣ်လၢထံကီၢ်ဖဲန့ၣ်နီၤ တၢ်အိၣ်ဆူၣ်အိၣ်ချ့ အကျိၤအကျဲသ့ၣ်တဖၣ်မ့ၢ်တဂ့ၤန့ၣ်နီၤ ကကဲထီၣ်စ့ၢ်ကီးတၢ်ကီတၢ်ခဲနီၤ. အဃိန့ၣ် ထံကီၢ်ပဒိၣ်ပာ်ပနီၣ်ဝဲလၢ မ့ၢ်ဝ့ၢ်အဂ့ၤကတၢၢ်တဖျၢၣ်စ့ၢ်ကီးနီၤ. အဃိန့ၣ် ဘၣ်ဃးဒီးတၢ်အိၣ်ဆူၣ်အိၣ်ချ့နီၤ လၢကီၢ်ခဲအံၤနၢ်ပူၤန့ၣ်နီၤ တၢ်အိၣ်ဆူၣ်အိၣ်ချ့ နဟဲခးနီၤ အဝဲန့ၣ်တၢ်အိၣ်ဆူၣ်အိၣ်ချ့ အကျိၤအကျဲ အဂ့ၤအဃိန့ၣ်နီၤ အဝဲနမ့ၢ်လဲၤတၢ်ဆါဟံၣ်နာ်က့နီၤ နတဘၣ်လီၤပှ့ၤဘၣ်နီၤ. အဝဲအံၤ တလိၣ်လၢ န insurance နကဘၣ်ပှ့ၤန insurance လီၤတိၢ်လီၤဆီတမ့ၢ်ဘၣ်နီၤ. အဝဲ ကီၢ်ရ့ၣ်အိၣ်စ့ၢ်ကီးတၢ်ရဲၣ်တၢ်ကျဲၤနီၤ. ဘၣ်မနုၤလဲၣ် ကီၢ်ရ့ၣ်တဘ့ၣ်ဒီးဘ့ၣ်န့ၣ် အဝဲသ့ၣ်တၢ်ပၢဆှၢရဲၣ်ကျဲၤတဒ်သိးဘၣ်နီၤ. ဒီးတဲစ့ၢ်ကီးဝဲဒၣ်နီၤ ဒီး Vancouver န့ၣ်နီၤ အဝဲအံၤ အိၣ်ဒီးဝံစိာ်တီဆၢလၢအဂ့ၤနီၤ. ပှၤကညီသ့ၣ်တဖၣ်န့ၣ်နီၤ လၢအဝဲသ့ၣ်ကဟးထီၣ်ဟးလီၤန့ၣ်ဒီး တၢ်ကိၢ်တၢ်ဂီၤတအိၣ်ဘၣ်နီၤ. ဆှၢနၤတၢ်လီၢ်ကိးပူၤဒဲးနီၤ. အဝဲအီၤဒုး Vancouver ခါန့ၣ်ဒီးဂ့ၤဒိၣ်ဂၤတက့ၢ်ဒီးနီၤ. ဘၣ်မနုၤလဲၣ် အဝဲတၢ်လဲၤတၢ်က့ၤန့ၣ်ဒီး အကျိၤအကျဲအါထီၣ်နီၤ. Bus မ့ၢ်ဂ့ၤနီၤ တၢတခါန့ၣ် bus မ့ၢ်ဂ့ၤ, ခံခါတခါန့ၣ် SkyTrain နီၤ, သၢခါတခါန့ၣ်လၢမ့ၢ် SeaBus နီၤ. အဝဲဘၣ်ဃးဒီးလၢပှၤလဲၤတၢ်လၢပီၣ်လဲၣ်ပူၤနီၤ, နအဲၣ်ဒိးလဲၤခီဂာ်လၢပီၣ်လဲၣ်လၢန့ၣ်တဖၣ်နီၤ, ဒီးနလဲၤနီၤ အဝဲတၢ်လဲၤတၢ်က့ၤ တၢ်လဲၤတၢ်က့ၤဝံစိာ်တီဆၢသ့ၣ်တဖၣ်အကျဲညီဒီးဂ့ၤထီၣ်နီၤ. အဝဲဘၣ်ဃးဒီးလၢ Vancouver နီၤ လၢအိၣ်ဝဲဒၣ် British Columbia န့ၣ်လီၤနီၤ. ဒီးမ့မ့ၢ် Vancouver န့ၣ်နီၤ အဝဲမူခိၣ်ကလံၤသီၣ်ဂီၤဒုး အဂ့ၤနီၤ အဝဲတၢ်ကိၢ်နီၤ အဝဲန့ၣ်ဒီးတၢ်ဂိၢ်ခါနီၤ အဝဲတၢ် တဂိာ်ဘၣ်နီၤ. ဘၣ်မနုၤလဲၣ် အဝဲအံၤန့ၣ်ဒီး ဖဲလၢ တၢ်ကိၢ်ခါဆၢကတီၢ်န့ၣ်နီၤ အဝဲမူခိၣ်စူၤအါနီၤ ကီၢ်ရ့ၣ်တဘ့ၣ်န့ၣ် မ့ၢ်မူခိၣ်လၢ မ့ၢ်ကီၢ်ရ့ၣ်တဘ့ၣ်လၢမူခိၣ်စူၤအါနီၤ တၢ်ကိၢ်ခါဆၢကတီၢ်န့ၣ်နီၤ မူခိၣ်စူၤဝဲဒၣ် 20 တုၤလၢ 30 degree နီၤ. ဒီးမ့မ့ၢ်လၢတၢ်ဂိၢ်ခါန့ၣ်နီၤ မူခိၣ်စူၤဝဲဒၣ်တုၤလၢ 0 degree တုၤလၢ 10 degree နီၤ. အဝဲအံၤန့ၣ်ဒီးမူခိၣ်န့ၣ် အါတက့ၢ်န့ၣ် မူခိၣ်စူၤဝဲဒၣ်ထီဘိနီၤ. ဒီးတၢ်ဆၢကတီၢ်ဖဲလၢလါ November ဒီးတုၤလၢလါ March န့ၣ်နီၤ အဝဲန့ၣ်ပာ်ဝဲဒၣ်လၢအမ့ၢ်ဝဲဒၣ်နီၤ တၢ်စူၤအဆၢကတီၢ်လၢ British Columbia ကီၢ်ပူၤန့ၣ်လီၤ. နီၤ အါတက့ၢ်နီၤ ဖဲတၢ်ကိၢ်ခါဆၢကတီၢ်န့ၣ်ဒီးတၢ်ကိၢ်ဒိၣ်နီၤ ဒ်သိးပတဲသုမဟါကနီၤ အဝဲဘၣ်ဃးလၢတၢ်ကိၢ်အဃိန့ၣ်နီၤ ပှၤသံဝဲဒၣ်နီၤ အအါဂီၢ်ဂီၢ်လၢ British Columbia နီၤ အဝဲမ့ၢ်စ့ၢ်ကီးကီၢ်ရ့ၣ်တဘ့ၣ်နီၤ. ဒီးမ့မ့ၢ်လၢတၢ်ဂိၢ်ဆၢကတီၢ်န့ၣ်နီၤ အဝဲန့ၣ်ဒီး snow တအိၣ်ဘၣ်နီၤ. ဘၣ်မနုၤလဲၣ် ကီၢ်ရ့ၣ်တဘ့ၣ်န့ၣ် snow တလီၤဘၣ်. ဘၣ်ဆၣ်ဒီးနီၤ snow လီၤဝဲဒၣ်လၢကစၢၢ်ခိၣ်နီၤ အဝဲန့ၣ်ဒီး snow လီၤဝဲဒၣ်လၢကစၢၢ်ခိၣ်နီၤ. ဒီးလၢကစၢၢ်ခိၣ်န့ၣ်နီၤ ပှၤလဲၤလိာ်ခိၣ်လိာ်ကွဲသ့ၣ်တဖၣ် လဲၤကၠီၤလိအသးလၢဘၣ်ဃးဒီးလၢတၢ်လၢတၢ်ဂိၢ်ခါတၢ်လိာ်ခိၣ်လိာ်ကွဲနီၤ ဘၣ်ဃးဒီးတၢ်လီၢ် skateboard မ့ၢ်ဂ့ၤနီၤ တၢ်လိာ်ခိၣ်လိာ်ကွဲလၢတၢ်ကလဲၤလိာ်ကွဲလၢ Olympic အကလုာ်ကလုာ်နီၤ အဝဲဘၣ်ဃးဒီးလၢတၢ်လဲၤကၠီၤလိသးလၢတၢ်ဂိၢ်ခါ snow လီၤလၢကစၢၢ်ခိၣ်န့ၣ်လီၤ. အဝဲအံၤမ့ၢ်ဘၣ်ဃးဒီးဝ့ၢ်ခံဖျၢၣ်တဖျၢၣ်နီၤ. ဒီးဝ့ၢ်သၢဖျၢၣ်တဖျၢၣ်န့ၣ်နီၤ အဝဲမ့ၢ်ဝဲဒၣ်ဝ့ၢ် Calgary နီၤ. ဝ့ၢ် Calgary န့ၣ်နီၤ မ့ၢ်ဝဲဒၣ်ဝ့ၢ်အဒိၣ်ကတၢၢ်သၢဖျၢၣ်တဖျၢၣ်လၢကီၢ် Canada ပူၤနီၤ. အဝဲအံၤဝ့ၢ်ဒိၣ်ကတၢၢ်နီၤ ဒီးဝ့ၢ်ဒိၣ်ကတၢၢ်လၢ Canada ပူၤနီၤ လီၢ်ကဝီၤမုၢ်ကျိၤဝဲၤကွာ်နီၤ အဝဲတၢ်လီၤဆီလိာ်သးအိၣ်အါမံၤနီၤ အဝဲဘၣ်ဃးတၢ်လၢကီၢ် Calgary လၢဝ့ၢ် Calgary နီၤ. အဝဲ Calgary နီၤ အဝဲ ရဲၣ်ကျဲၤလၢကမၤအါထီၣ်ဝဲဒၣ် အဝဲသ့ၣ်ကမၤအါထီၣ်လီမ့ၣ်အူမ့ၢ်ဂ့ၤ တၢ်သူတၢ်ဖျးမ့ၢ်ဂ့ၤ ဘၣ်ဃးဒီးလၢဝံစိာ်တီဆၢနီၤ အဝဲမုၢ်ကျိၤဝဲၤကွာ် ဒီးအဝဲကဒုးအိၣ်ထီၣ်ဝဲဒၣ်စဲးဖီကဟၣ် ဒီးတၢ် ဒီးလီၢ်ကဝီၤလၢ ပှၤတမှံၤသ့ၣ်တဖၣ်နီၤ ဒ်သိး ပှၤတမှံၤတၢ်လီၢ်လၢအလီၤထုးန့ၢ်ပှၤတမှံၤသူၣ်အိၣ်သးသ့ၣ်တဖၣ် အဝဲသ့ၣ်ရဲၣ်ကျဲၤကဒုးအိၣ်ထီၣ်ဝဲဒၣ်နီၤ ဘၣ်ဃးဒီးန့ၣ် စဲးဖီကဟၣ်အတၢ်မၤလီၢ်သ့ၣ်တဖၣ်မ့ၢ်ဂ့ၤ ဒီးစဲးယဲလီၢ်မ့ၢ်ဂ့ၤ တၢ်အိၣ်ဆူၣ်အိၣ်ချ့ဝဲၤကျိၤဒီးကျိၣ်စ့သ့ၣ်တဖၣ်နီၤ ပှၤမၤတၢ်ဖိ တၢ်ဖံးတၢ်မၤအကျိၤအကျဲန့ၣ်လီၤ. အဝဲအံၤဝ့ၢ် Calgary နီၤ အဝဲ ဘၣ်မနုၤလဲၣ် ခီဖျိလၢ တၢ်ရဲၣ်တၢ်ကျဲၤအိၣ်အါအဃိန့ၣ်နီၤ မ့မ့ၢ်လၢပှၤသီဖိအဂီၢ်န့ၣ် ဟဲနုာ်န့ၣ်နီၤ အဝဲန့ၣ်ဒီးဃုတၢ်ဖံးတၢ်မၤဒီးကညီနီၤ ဒီးတၢ်အိၣ်ဆူၣ်အိၣ်ချ့အကျိၤအကျဲသ့ၣ်တဖၣ်နီၤ ဒီးတၢ်လဲၤတၢ်က့ၤသ့ၣ်တဖၣ်နီၤ ဘၣ်ဆၣ်ဒီးနီၤ မ့မ့ၢ်လၢ Calgary တခီန့ၣ်နီၤ အဝဲတဲစ့ၢ်ကီးဝဲဒၣ်နီၤ ဘၣ်ဆၣ်ဒီးမ့မ့ၢ် Calgary တခီန့ၣ်နီၤ ဝံစိာ်တီဆၢန့ၣ်ဒီးတအိၣ်ဝဲဒၣ်အါအါဒီးလၢဝ့ၢ်အဂၤဘၣ်နီၤ ဘၣ်မနုၤအိၣ်လီၢ်ထဲလီၢ် bus ဒီးလ့မ့ၣ်အူခံခါလီၤနီၤ နာ်က့ဒ်လဲၣ်ဂ့ၤနီၤ ဒီးပှၤကညီလၢနီၤ အိၣ်ဝဲဒၣ်လၢဝ့ၢ်ပူၤသ့ၣ်တဖၣ်န့ၣ်ဒီး ကကဲစ့ၢ်ကီးတၢ်ကီတၢ်ခဲတခါနီၤ ဘၣ်မနုၤလဲၣ် ခီဖျိလၢတၢ်ရဲၣ် ကဲတၢ်လဲၤထီၣ်က့ၤလီၤနီၤ တၢ်လၢကဆှၢနၤဒ်သိးဒီးဝ့ၢ် Toronto မ့ၢ်ဂ့ၤ Vancouver မ့ၢ်ဂ့ၤ ကတုၤအိၣ်နၤ ကလဲၤတုၤအိၣ်တၢ်လီၢ်ကိးပူၤန့ၣ်န့ၣ်နီၤ အဝဲတအိၣ်ဝဲဒၣ်ဒ်သိးဝ့ၢ်ဂၤဘၣ်နီၤ အဃိန့ၣ်ဒီး အဝဲမ့ၢ်ဝ့ၢ် Calgary တဖျၢၣ်နီၤ ဘၣ်ဆၣ်ဒီးနီၤ မ့မ့ၢ်လၢအဝဲအံၤတၢ်ဂိၢ်ခါန့ၣ်နီၤ တၢ်ဂိၢ်တုၤဝဲဒၣ်လၢ တၢ်ကိၢ်ခါန့ၣ်နီၤ အဝဲတၢ်ကိၢ်တုၤလၢ 30 degree နီၤ ဘၣ်ဆၣ်ဒီးမဟါဂီၤပအိၣ်ဝဲဒၣ်လၢ Alberta province န့ၣ်နီၤ အဝဲတၢ်ကိၢ်နီၤ တုၤလၢ 40 ဘျဲၣ် 50 န့ၣ်နီၤ ဘၣ်ဆၣ်ဒီးနီၤ မ့မ့ၢ်လၢဖဲတၢ်ဂိၢ်ဆၢကတီၢ်န့ၣ်နီၤ အဝဲန့ၣ်ဒီးတၢ်ဂိၢ်ဒိၣ်နီၤ ဒီး snow လီၤဝဲဒၣ်ဒီဒူၣ်ဒီထၢန့ၣ်လီၤနီၤ ဒီး ပှၤကညီလၢတထံၣ်ဘၣ် snow သ့ၣ်တဖၣ်န့ၣ်နီၤ အဝဲမ့ၢ်ဟဲဒၣ်လၢဝ့ၢ်တဖျၢၣ်န့ၣ်နီၤ အဝဲနီၤ snow န့ၣ်ဒီး နကသးဘၣ်ဖှီၣ်ဝဲလၢ snow ဘၣ်မနုၤလဲၣ် ဖဲ snow လီၤဆၢကတီၢ်န့ၣ်နီၤ တၢ်မဲာ်ဖံးခိၣ်ခဲလၢာ်န့ၣ်ဒီး နတထံၣ်တၢ်ဂုၤတၢ်ဂၤဘၣ်နီၤ နကထံၣ်လီၤထဲ snow လဲၤလဲၤန့ၣ်လီၤနီၤ အဃိန့ၣ် အဝဲအံၤဘၣ်ဃးဒီးဝ့ၢ်သၢဖျၢၣ်တဖျၢၣ်နီၤ လၢ ပှၤသီသ့ၣ်တဖၣ်ကဟဲနုာ်လီၤအိၣ်ဆိးဒီးဘၣ်ဃးဒီးပဒိၣ်တဲပၠးဝဲတၢ်ဂ့ၢ်တၢ်ကျိၤန့ၣ်လီၤနီၤ ဒီးဝ့ၢ်လွံၢ်ဖျၢၣ်တဖျၢၣ်န့ၣ်နီၤ လၢမ့ၢ် Halifax, Halifax နီၤ Halifax န့ၣ်နီၤ အဝဲအိၣ်ဒၣ်လၢ အဝဲနီၤ မ့ၢ်စ့ၢ်ကီး မ့ၢ်ဝဲဒၣ်ကီၢ်ရ့ၣ် Nova Scotia အဝ့ၢ်ခိၣ်နီၤ မ့ၢ်ဒၣ် Nova Scotia အဝ့ၢ်ခိၣ် ဒီးအဝဲမ့ၢ်စ့ၢ်ကီးနီၤ လုၢ်လၢ်ထူသနူနီၤ တၢ်ဟူးတၢ်ဂဲၤတဖၣ်နီၤ အဝဲဘၣ်ဃးဒီးတၢ်သ့တၢ်ဘၣ်လၢတၢ်မၤမုာ်ထီၣ်ပှၤသး တၢ်သူၣ် အဝဲအံၤ တၢ်ဒုးနဲၣ်ဘၣ်ဃးတၢ်လိာ်ခိၣ်လိာ်ကွဲနီၤ တၢ်ပၠးဝဲဒၣ်တၢ်ဂဲၤကလံၣ်တၢ်သ့တၢ်ဘၣ်သ့ၣ်တဖၣ်နီၤ ဒီးအဝဲအံၤမ့ၢ်စ့ၢ်ကီးအိၣ်ဒီးတၢ်သူၣ်ထီၣ်ဖးဒိၣ်ဖးထီလၢ အပာ်ဝဲဒၣ်ပှၤတ့ဝဲဒၣ်တၢ်ဂီၤတၢ်ဖှီၣ်သ့ၣ်တဖၣ်နီၤ ဒီးဘၣ်ဃးဒီးအိၣ်ဝဲဒၣ်ဒီး museum မ့ၢ်ဂ့ၤနီၤ ဒီးပှၤမၤဘူၣ်မၤပှဲၤအိၣ်ဝဲဒၣ်အကလုာ်လုာ်အမျိုးမျိုးနီၤ ဒီး Halifax န့ၣ်နီၤ ခီဖျိလၢအဝဲအိၣ်ဝဲဒၣ်လၢပီၣ်လဲၣ် Atlantic ကပၤဖိန့ၣ်နီၤ အဝဲအိၣ်ဝဲဒၣ်ဒီးကဘီသန့ ဒီးတဲစ့ၢ်ကီးဝဲဒၣ်နီၤ ဟီၣ်ခိၣ်ချၢခံန့ၣ်နီၤ အဝဲ ကဘီသန့အဂ့ၤလၢကတၢၢ်န့ၣ် အိၣ်ဝဲဒၣ်ဖဲဖဲန့ၣ်န့ၣ်လီၤ. ဒီးအဝဲအံၤမ့ၢ်စ့ၢ်ကီး ဝ့ၢ်လၢအကိၢ်တခံဖျၢၣ်ဖျၢၣ်လၢကီၢ်ခဲနၢ်ပူၤန့ၣ်လီၤ. ဒီးပှၤလၢအဲၣ်တၢ်ကိၢ်သ့ၣ်တဖၣ်န့ၣ်နီၤ အဝဲအံၤဒုးဒီး နမ့ၢ်အဲၣ်ဒိးလဲၤအိၣ်လၢတၢ်ကိၢ်န့ၣ်နီၤ အဝဲအံၤလၢနဂီၢ်န့ၣ်မ့ၢ်တၢ်ဂ့ၤကတၢၢ် ဒီးတဲစ့ၢ်ကီးဝဲဒၣ်နီၤ နမ့ၢ်အဲၣ်ဒိးအိၣ်ဆိးလၢပှၤကညီနီၣ်ဂံၢ်စးစ့ၢ်ကီးနီၤ အဝဲမ့ၢ်စ့ၢ်ကီးတၢ်ဃုထၢဂ့ၤကတၢၢ်လၢနဂီၢ်န့ၣ်လီၤ. ဘၣ်မနုၤလဲၣ်ဒီး အိၣ်လၢတၢ်လီၢ်ဖဲသ့ၣ်တဖၣ်န့ၣ်ဒီး ပှၤတပီလဲၤအိၣ်အါဘၣ်နီၤ အဝဲအံၤ ပှၤကညီနီၣ်ဂံၢ်စးနီၤ အဃိန့ၣ်နီၤ ပှၤကညီလၢတအဲၣ်ဒိးအိၣ်လၢ တအဲၣ်ဒိးအိၣ်ဝဲလၢတၢ်တထူၣ်တထီဘးလီၤ တအဲၣ်ဒိးထံၣ်ဒၣ်ပှၤကညီအါဂီၢ်သ့ၣ်တဖၣ်န့ၣ်နီၤ အဝဲအံၤမ့ၢ်ကျဲဂ့ၤကတၢၢ် လၢသုဂီၢ်လၢသုဃုထၢနီၤ လၢသုကလဲၤအိၣ်ဆိးဝဲဒၣ်အဂီၢ်န့ၣ်လီၤ. အဝဲဘၣ်ဃးဒီးဝ့ၢ်လွံၢ်ဖျၢၣ်ဖျၢၣ်လၢ အဝဲပဒိၣ်ပာ်လီၤဝဲလၢ ပှၤသီဖိသ့ၣ်တဖၣ်ကဟဲဒီးကဃုအိၣ်ဃုဆိးဝဲအလီၢ်န့ၣ်လီၤ. ဒီးဝ့ၢ်အကတၢၢ်တဖျၢၣ်န့ၣ်နီၤ ဝ့ၢ်ယဲၢ်ဖျၢၣ်တဖျၢၣ်န့ၣ်နီၤ လၢမ့ၢ်ဝဲဒၣ် Ottawa နီၤ အဝဲ Ottawa ဒုးနီၤ အမံၤဒိၣ်လၢကတၢၢ်လီၤ. Ottawa န့ၣ်နီၤ အဝဲမ့ၢ်ဝဲဒၣ်ကီၢ် Canada ဝ့ၢ်ခိၣ်နီၤ Canada ဒီဘ့ၣ်အဝ့ၢ်ခိၣ်နီၤ အဝဲအိၣ်ဝဲဒၣ်လၢမုၢ်ထီၣ်တခီလၢကလံၤထံး Ontario န့ၣ်လီၤ. အဝဲအံၤ ဝ့ၢ် မ့ၢ်နီၤ ဝ့ၢ် Ottawa န့ၣ်နီၤ တဲဝဲဒၣ်နီၤ မ့ၢ်ထိၣ်သတြီၤဒီး ဝ့ၢ်အဂုၤအဂၤန့ၣ်နီၤ အဝဲမ့ၢ်ဝ့ၢ်တဖျၢၣ်လၢအိၣ်ဒီးတၢ်ပှ့ၤဘၣ်ကလံၤဘၣ်နီၤ ပှ့ၤဘၣ်ကလံၤဘၣ်ဒိၣ်န့ၢ်ဒံးဝ့ၢ်အဂၤဒံးနီၤ ဒီးတဲစ့ၢ်ကီးဒီးမ့ၢ်စ့ၢ်ကီးဝ့ၢ်တဖျၢၣ်လၢ အပူၤဖျဲးဒီးတၢ်အၢတၢ်သီလၢနကအိၣ်ကဆိးန့ၣ်လီၤ. အဝဲဘၣ်မနုၤလဲၣ်နီၤ မ့ၢ်ဝဲဒၣ် ဝ့ၢ် Canada ဝ့ၢ်ခိၣ်နီၤ Parliament အိၣ်ဝဲဒၣ်ဖဲဖဲန့ၣ်နီၤ အဝဲဘၣ်ဃးဒီးတၢ်ဘံၣ်တၢ်ဘၢ ဘၣ်ဃးဒီး safety သ့ၣ်တဖၣ်န့ၣ် ဂ့ၤဝဲဒၣ်ဒိၣ်မးနီၤ အဝဲအံၤ လၢဝ့ၢ် Ottawa နီၤ ဒီး တဲစ့ၢ်ကီးဝဲနီၤ Ottawa န့ၣ်နီၤ မ့ၢ်ဝ့ၢ်တဖျၢၣ်လၢတၢ်သ့ကျိၤခံကျိၤနီၤ ဘၣ်မနုၤလဲၣ် ခီဖျိအဝဲကဲဒၣ်ဝ့ၢ်ခိၣ်အဃိန့ၣ်နီၤ အဝဲန့ၣ်ဒီး အါတက့ၢ်န့ၣ် ပှၤသူဝဲဒၣ်ကျိၤခံကျိၤ နာ်က့နီၤ Canada ဒီဘ့ၣ်လီၤ အါတက့ၢ်န့ၣ် ပှၤသူဝဲဒၣ် ကျိၤခံကျိၤနီၤ လၢမ့ၢ် France ဒီးကီၢ်လၤဝါနီၤ ဘၣ်ဆၣ်ဒီးနီၤ မ့မ့ၢ်လၢ Ottawa န့ၣ်နီၤ အဝဲမၤဝဲဂ့ၤဒိၣ်န့ၢ်ဒံးလၢဝ့ၢ်အဂၤနီၤ အါတက့ၢ်န့ၣ်ဒီး ပှၤ တၢ်ဖံးတၢ်မၤ အကျိၤအကျဲခဲလၢာ်န့ၣ် အါတက့ၢ်န့ၣ် အဝဲသ့ၣ်သူဝဲဒၣ်ကျိၤခံကျိၤနီၤ ဒ်သိးလၢပအိၣ်လၢဝ့ၢ်အဂၤန့ၣ်နီၤ မ့တမ့ၢ်လၢ ပဒိၣ်တၢ်ဖံးတၢ်မၤလီၢ်ဘၣ်န့ၣ်နီၤ ပတသူကျိၤခံကျိၤဘၣ်နီၤ မ့မ့ၢ်လၢပဒိၣ်တၢ်ဖံးတၢ်မၤလီၢ်န့ၣ်နီၤ အါတက့ၢ်ပှၤသူဝဲဒၣ် France ဒီးကီၢ်လၤဝါကျိၤန့ၣ်လီၤ. ဒီးတဲစ့ၢ်ကီးဝဲနီၤ ဘၣ်ဃးဒီးလၢ အဃိန့ၣ်နီၤ အဝဲအံၤ ဘၣ်ဃးဒီးလၢတၢ်သူဝဲဒၣ်ကျိၤခံကျိၤနီၤ လၢကီၢ်လၤဝါကျိၤမ့ၢ်ဂ့ၤ France ကျိၤမ့ၢ်ဂ့ၤနီၤ လၢပှၤကဟဲနုာ်လီၤသ့ၣ်တဖၣ်နီၤ ဒီးပှၤတနီၤကျါန့ၣ်နီၤ ဘၣ်မနုၤလဲၣ် တနီၤကျါန့ၣ် အဝဲသ့ၣ် အိၣ်လၢအထံကီၢ်သ့ၣ်တဖၣ်တနီၤကျါန့ၣ်ဒီး အကျိၤတၢတကျိၤနီၤ လၢမ့ၢ် first language လၢအဂီၢ်န့ၣ် မ့ၢ်ဝဲဒၣ် France ကျိၤ အိၣ်ဝဲဒၣ်အဃိန့ၣ်နီၤ အဝဲလၢအဝဲသ့ၣ်အဂီၢ်စ့ၢ်ကီးကမ့ၢ်တၢ်ညီနီၤ မ့မ့ၢ်လၢပဝဲပှၤကညီဖိအဂီၢ်ဒီးနီၤ ကမ့ၢ်ဝဲဒၣ်ကီၢ်လၤဝါကျိၤလီၤ. ဒီးတဲစ့ၢ်ကီးဝဲနီၤ ဘၣ်ဃးဒီးတၢ်အိၣ်ဆူၣ်အိၣ်ချ့နီၤ အကျိၤအကျဲသ့ၣ်တဖၣ်နီၤ ဘၣ်ဃးဒီးစဲးဖီကါလၢမ့ၢ် computer တၢ်ဖံးတၢ်မၤ ဒီးထံဂုၤကီၢ်ဂၤနီၤ တၢ်လီၢ်လၢအဝဲ ဘၣ်ဃးဒီးလၢပှၤထံဂုၤကီၢ်ဂၤဟဲဟးကသုၣ်ကသီ ဟဲအိၣ်ဘှံးအိၣ်သါနီၤ အဝဲသ့ၣ်တဖၣ်တၢ်လီၢ်န့ၣ်ဒီး တၢ်ဖံးတၢ်မၤအိၣ်ဒၣ်အါမးနီၤ အဃိန့ၣ်နီၤ အဝဲအံၤ မ့ၢ်စ့ၢ်ကီး တၢ်တခါလၢနီၤ ပဒိၣ်ပာ်ပနီၣ်ဝဲလၢဝ့ၢ်အဂ့ၤကတၢၢ် လၢဘၣ်ဃးဒီးလၢပှၤသီဖိသ့ၣ်တဖၣ်ကဟဲနုာ်လီၤဝဲ ကဟဲနုာ်အိၣ်ဆိးနီၤ ဘၣ်ဃးဒီးလၢတၢ်ဖံးတၢ်မၤမ့ၢ်ဂ့ၤ တၢ်လဲၤတၢ်က့ၤမ့ၢ်ဂ့ၤ လၢတၢ်အိၣ်ဆူၣ်အိၣ်ချ့မ့ၢ်ဂ့ၤနီၤ အဝဲအံၤသုတကဲထီၣ်တၢ်ကီတၢ်ခဲလၢပှၤသီဖိသ့ၣ်တဖၣ်အဂီၢ်တဂ့ၤအဂီၢ်န့ၣ်နီၤ အဝဲအံၤန့ၣ်ဒီးကီၢ် Canada ပဒိၣ်နီၤ ပာ်ပနီၣ်ဝဲနီၤ ဝ့ၢ်ယဲၢ်ဖျၢၣ်နီၤ Toronto, Vancouver, Calgary, Halifax လၢမ့ၢ် Ottawa နီၤ အဝဲဝ့ၢ်ယဲၢ်ဖျၢၣ်နီၤ ဝ့ၢ်ယဲၢ်ဖျၢၣ်န့ၣ်နီၤ ပမ့ၢ်ကွၢ်န့ၣ် ပှၤကညီဖိန့ၣ် အိၣ်ဝဲဒၣ်ဝ့ၢ် Toronto န့ၣ် ပှၤကညီဖိအိၣ်ဒီဒူၣ်နီၤ ဒီး Calgary နာ်က့ ပှၤကညီဖိအိၣ်ဒီဒူၣ် Vancouver န့ၣ် အိၣ်တစဲးတမှဲးနီၤ ဘၣ်မနုၤလဲၣ် အဝဲ အိၣ်ခီဖျိလၢ အအိၣ်လၢဝ့ၢ်ဒိၣ်ဝ့ၢ်ထီဖိန့ၣ် ပှၤကညီဖိတအိၣ်အါဘၣ်နီၤ ဘၣ်ဆၣ်ဒီးမ့မ့ၢ်လၢ Halifax ဒုး ပှၤကညီအိၣ်တအိၣ်ယံၤတသ့ၣ်ညါဘၣ်နီၤ မ့မ့ၢ်လၢ Ottawa ဒုးနီၤ ပှၤကညီဖိအိၣ်ဒီဒူၣ်ဖဲန့ၣ်နီၤ အဃိန့ၣ်နီၤ အဝဲအံၤ ပပှၤကညီဖိလၢ အဝဲသ့ၣ် မ့ၢ်အဲၣ်ဒိးဟဲသုးလီၢ်သုးကျဲလၢကီၢ်ခဲနၢ်ပူၤနီၤ အဝဲအံၤ မ့ၢ်စ့ၢ်ကီးကျဲဂ့ၤကတၢၢ် ဒ်သိးသုကသ့ၣ်ညါထွဲနီၤ ဝ့ၢ်အဂ့ၤကတၢၢ်လၢသုကလဲၤနီၤ ဝ့ၢ်အဂ့ၤကတၢၢ်လၢသုကအိၣ်ကဆိးနီၤ ကကဲထီၣ်တၢ်ဘီၣ်တၢ်ညီ သုကကဲထီၣ်တၢ်တံာ်တာ် လၢသုဟဲသီတဂ့ၤအဂီၢ် လၢတၢ်လဲၤတၢ်က့ၤမ့ၢ်ဂ့ၤ တၢ်ဖံးတၢ်မၤမ့ၢ်ဂ့ၤနီၤ ဘၣ်ဃးဒီးလၢ တၢ်အိၣ်ဆူၣ်အိၣ်ချ့ကျိၤကျဲ အဝဲန့ၣ်ဒီး မ့ၢ်ဝဲဒၣ်ဝ့ၢ်ယဲၢ်ဖျၢၣ်လၢပဒိၣ်ပာ်ပနီၣ်ဝဲ ပဒိၣ်သးမၤဝဲလၢပှၤသီဖိသ့ၣ်တဖၣ်န့ၣ် မ့ၢ်ဟဲနုာ် တကဲထီၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်ဘၣ် လၢတၢ်လဲၤတၢ်က့ၤ တၢ်အိၣ်တၢ်ဆိး တၢ်ဖံးတၢ်မၤ တၢ်အီၣ်တၢ်အီ အဝဲအံၤ ပအဲၣ်ဒိးတဲပၠးသု ဘၣ်ဃးဒီးလၢပဒိၣ်ပာ်ပနီၣ်ဝဲ ကီၢ်ခဲနၢ်ပူၤ ဝ့ၢ်အဂ့ၤကတၢၢ်ယဲၢ်ဖျၢၣ်လၢ ပှၤသီဖိကဟဲနုာ်လီၤအိၣ်ဆိး ဒ်သိးဒီးတၢ်ကီတၢ်ခဲသုတပိာ်ထွဲထီၣ်ခံတဂ့ၤအဂီၢ်န့ၣ်လီၤ. အဝဲအံၤ တနံၤညါန့ၣ် ပတဲပၠးသုဘၣ်ဃးဒီးလၢ အဝဲအံၤဝ့ၢ်ယဲၢ်ဖျၢၣ် တၢ်ကစီၣ်ဘၣ်ဃးဒီးလၢကီၢ်ခဲနၢ်ပူၤ အဝဲအံၤ အိၣ်ဟဲလီၤဝဲဒၣ်လၢကီၢ်ခဲနၢ်ပူၤတၢ်သိၣ်လီၢ်သိၣ်ကျဲတၢ်ကစီၣ် အဝဲအံၤပကတဲပၠးသု တၢ်ဂ့ၢ်တၢ်ကျိၤတနံၤညါအံၤန့ၣ် မ့ၢ်ဒၣ်ပှဲၤပှဲၤအံၤလီၤ. အဃိန့ၣ်ဒုဒီး ယဆၢမုၢ်လၢ်လၢသုကွၢ် ကကဲထီၣ်စ့ၢ်ကီး သုတၢ်ဂံၢ်တၢ်ဘါတစုတက့ၢ်, ကကဲထီၣ်စ့ၢ်ကီးတၢ်လၢကကဲဘျုးကဲဖှိၣ်လၢသု လၢလီၢ်ခံသ့ၣ်တဖၣ် သုမ့ၢ်ဟဲသိၣ်လီၢ်သိၣ်ကျဲ ဝ့ၢ်ဖဲလဲၣ်ဖျၢၣ်လၢသုကြၢးဃုထၢ ကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ် သုကသ့ၣ်ညါဆိ သုကသ့ၣ်ညါထွဲ ဒ်သိးဒီး တၢ်ခဲလၢာ်ကလဲၤသးဘၣ်ဂ့ၢ်ဘၣ်ဝီ အဂီၢ်န့ၣ်လီၤ. အဝဲအံၤ သုကွၢ် မ့ၢ်ဝံၤဒီးသုတဘၣ်သးပ့ၤနီၣ် share, like ဒီးဒုးစဲဘူးသုသးတဂ့ၤ. အဝဲအံၤ မ့ၢ်တၢ်ဘိးဘၣ်သ့ၣ်ညါတဲပၠးသုန့ၣ်လီၤ. အဝဲအံၤ တၢ်ကစီၣ်တနံၤညါမ့ၢ်ဒၣ်ပှဲၤလီၤ. အဃိန့ၣ်ဒီး လီၢ်ခံကတၢၢ်န့ၣ် ဆၢဂ့ၤဆၢဝါဘၣ်က့ၤသုလၢ သုကမၤန့ၢ်အီၤကဲ သုကပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့ သုကပှဲၤဒီးတၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ် ကစၢ်ယွၤကဆိၣ်ဂ့ၤက့ၤသု တဂၤဒီးကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုး.